မ့ၢ်တထံၣ်ဒုး ဖုဖုမံၤလၤခဲတဲကဒါဒီး ဝဲဒၣ်တၢ်လၢပျၢၤဖိဖျၢၣ်န့ၣ်လီၤ. ဂီၤလၢအဂ့ၤလၢအဂ့ၤ, နံၤလၢအဂ့ၤကိးဂၤဒဲးလီၤအံၤဒုး, ဖုမံၤလၤခဲတဲလီၤကဒါဒီးလီၤ. အံၤဒုးဖိသ့ၣ်လံၤသ့ၣ်ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤအံၤဒုး, တဲဝဲဒၣ်ဒ်သိးလၢ အဝဲဒၣ်ဖိၣ်ဃဲဖိတဂၤန့ၣ် အိၣ်ဝဲဒၣ်ဒီး စီၤပၤတဂၤန့ၣ်ဒုး, စီၤပၤတဂၤန့ၣ် တၢ်မၤတၢ်လၢလၢပှဲၤပှဲၤ ပှၢ်အဖိခွါန့ၣ်ဒုး မၤတၢ်ဖံးတၢ်မၤ ပှၢ်လၢလၢပှဲၤပှဲၤ နထံၣ်န့ၣ်ဒုး, အဖိမုၣ်တဂၤ ဖိခွါခံဂၤဒုး မၤတပှၢ် နထံၣ်န့ၣ်ဒုး တဲဝဲဒၣ် ဖိခွါဒီးဖိမုၣ်ဧၢ, အံၤဒုးသုမၤတၢ်ဒုး တဘၣ်ကိၢ်တဘၣ်ဂီၤလၢၤဘၣ်အံၤဒုး, အခါအံၤဒုး သုဟဲက့ၤအိၣ်လၢဟံၣ် သုဟဲက့ၤအိၣ်လၢဃီ တဲဝဲဒၣ်အံၤဒုး သုကဘၣ် မၤဘူၣ်မၤဘါက့ၤတၢ်ဒုး, သုမၤဘူၣ်မၤဘါတၢ်ဝံၤလၢာ်လံ, အံၤဒုးသုကဘၣ်လဲၤဒီးဆူညါလီၤ တဲဝဲဒၣ်အံၤဒုး. ယၤဒီးတထံၣ်န့ၣ်ဒုး အဖိခွါဘျီဒုး ပှၢ်ဒ်သိးလၢအဖိတဒါတဂၤန့ၣ် အဖိတဒါတဂၤန့ၣ်ဒုး ပှၢ်တဲဝဲဒၣ် သးကလဲၤထီၣ်ကွၢ်ကွၢ်သးကၠီအချံတဘ့ၣ်န့ၣ်, သးကၠီချံတဘ့ၣ်န့ၣ်, ယံာ်ဘျီဒုး တထံၣ်ဒီးခ့ဒီးပှၤဒီးပျဲၢ်ဒီးဘီၣ်လဲၤထီၣ်ကွၢ်နၤတတီၤဝံၤတတီၤ, တီၤဝံၤတီၤ, အတၢ်အိၣ်တီၢ်ဝဲလၢ အဝဲဒၣ် ထံကံၢ်ကီၢ်ပူၤန့ၣ်လၢ သ့ၣ်ကိၣ်ဆၢၣ်ခံန့ၣ် ပှၢ်တဲဝဲဒၣ်ဘၣ်ယူၤက့ၤလီၤ တဲဝဲဒၣ်အံၤဒုး ကၢထီၣ်ဝဲ အကဘီဖဲန့ၣ်ဝံၤဘျီဒုး ကၢက့ၤဝဲဝံၤဘျီဒုး ဟးက့ၤကၠီၤဃီၤဝဲတုၤလၢထံကျိနံၤထံလံ နထံၣ်န့ၣ်ဒုး ဟးကၠီၤတုၤလၢထံကျိနံၤထံဘျီဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်, တဲပျဲၢ်န့ၣ် ရံးတံၤထီၣ်ကဒါက့ၤ အပျဲၢ်ဒုးရံးတံၤထီၣ်ကဒါက့ၤဝဲဒၣ်အချံဒုးဘ့ၣ်န့ၣ်ဒုး ကၠၢ်ကၠၢ်နးနး နတဲဝဲဒၣ် တ့ထီၣ်က့ၤဝဲမူးမူးနီၢ်နီၢ် တထံၣ်န့ၣ်ဒုး တ့က့ၤဝဲကၠၢ်ကၠၢ်နးနးဘျီဒုး ဘျံးခိၣ်ဘျီဒုး ဟးက့ၤလီၤဝဲနထံၣ်န့ၣ်ဒုး ဟးက့ၤလီၤဝဲလံ ထံၣ်န့ၣ်ဒုး ဟးက့ၤလီၤဝဲတုၤဝဲလၢ အဝဲဒၣ် ဖံသးပှၢ်တဂၤအိၣ်နၤ ဖံသးပှၢ်တဲအီၤ နကလဲၤနက့ၤဆိလဲၣ် တၢ်လံၤပှၢ် တဲဝဲဒၣ်, သးက့ၤလီၤလၢသးဟံၣ်မး တဲဝဲဒၣ်ဖံဧၢ, ဒီး ယံာ်ဘျီဒုးဖံန့ၣ်ဒုး မၤသးစ့တအိၣ်လၢၤက့ၤဘၣ်နၤ ဃ့ဆိနီၣ်ဒီးအစ့နီၣ်တဆံခံယံာ် ဒီးစ့ဒီး ဖဲနဂီၢ်ဒုးနအိၣ်တဂၤခါဒုးတဘၣ်လိၣ်ဘၣ် တဲဝဲဒၣ် မုၢ်ဂၤသ့ၣ် ပၢ်သံသ့ၣ် ဖံသ့ၣ်ဖုသ့ၣ် ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်. မ့ၢ်တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်အစ့န့ၣ် နတဂၤ တဲဝဲဒၣ်ဖံဧၢ အံၤဒုး ပမ့ၢ်ဟဲပှ့ၤတၢ်ကဒံကဒါ မ့ၢ်လဲၤထီၣ်လၢတၢ်ဖီခိၣ်ဒုး ဟဲအိၣ်ခိးခိၣ်ဖဲအံၤ တဲဝဲဒၣ်. ဖံတဲအီၤ တဘၣ်ကိၢ်ဘၣ်ဂီၤဘၣ်, ဖဲသုကလဲၤ ဖဲသုက့ၤ ဖဲသုကမၤန့ၣ် နလဲၤထီၣ်တၢ်န့ၣ်လီၤ. မ့မ့ၢ်ကန့ၣ်ဒုးတလိၣ်ဘၣ်. ယံာ်ဘျီဒုးဝဲက့ၤလီၤလၢဟံၣ်လီၤနၤထံၣ်န့ၣ်ဒုး ဟ့ၣ်လီၤဖံစ့ဝံၤလံ, ထံၣ်န့ၣ်ဒုး ဟ့ၣ်လီၤဖံစ့ဝံၤဘျီဒုး က့ၤလီၤလၢအဟံၣ်န့ၣ်ဒုး က့ၤလီၤလၢဟံၣ်လၢအဃီဘျီဒုး ပှၢ်တဲဝဲဒၣ် တထံၣ်ညါခဲဒုး ချံဖိမတၤဖိဒုး ပလဲၤဃုက့ၤဒုးန့ၢ်က့ၤလၢာ်လံ တဲဝဲဒၣ်အံၤဒုး ပကဘၣ်တ့ထီၣ်က့ၤမူးမူးနီၢ်နီၢ် တဲဝဲဒၣ်ဒုး ကဘီဒုးအိၣ်ခံဘ့ၣ်ဒုး ကဘၣ်မၤမ့ၢ်ကနၤ နတဲ ထံၣ်န့ၣ်ဒုး ပှၢ်ဒ်သိးလၢဖိၣ်ဃဲဖိတဂၤဒုး သးကဝီတဘ့ၣ်က့ၤ နတဲအပၢ်န့ၣ်ဒုး ဒီးတလိၣ်ဘၣ် ဖိခွါ ပှၢ်မ့ၢ်တထံၣ်န့ၣ်ဒုး တမ့ၢ်လၢဖိၣ်ဃဲလၢဆဲခိၣ်လၢၤဘၣ် ထံၣ်န့ၣ်ဒုး အဝဲအိၣ်လီၤထံၣ်န့ၣ်ဒုး ဝဲအိၣ်ဖဲန့ၣ်ဝံၤတ့ထီၣ်ဝဲဒၣ်ချံဘျီဒုး ပှၢ် တဲဝဲဒၣ်ဖိခွါဧၢ တဲဝဲဒၣ်အံၤဒုး နလဲၤထီၣ်ပှ့ၤဝဲတၢ်ထံၣ် နထံၣ်န့ၣ်ဒုး ဖိၣ်ဃဲဖိန့ၣ်ဒုး ဝီထီၣ်ဝဲဒၣ်ကဘီလီၤဒုး ဝီဝဲတသီခံသီဒီး တၢ်သ့ညီက့ၤနၤထံၣ်န့ၣ်ဒုး တၢ်သ့ဘျီဒုး တဲဝဲဒၣ်သးပၢ်မၢသးဒုး အပၢ်န့ၣ်ဒုးတလဲၤထီၣ်ဒံးဘၣ် တဲဝဲဒၣ်သးပၢ်မၢသးဒုး သးကဘၣ်လဲၤလီၤ. မ့ၢ်တထံၣ်န့ၣ်ဒုး ဝဲဟဲထီၣ်ဝဲဒ်န့ၣ် ထီၣ်ဝဲလၢ အဝဲဒၣ် ထံခံန့ၣ် ထံၣ်န့ၣ်ဒုး ဟဲထီၣ်တုၤဝဲဖဲထံဒ့ၣ်စၢၤကဘီလဲၤသ့ဘျီ ဝဲကၠိထီၣ်ကဘီဖဲန့ၣ်ဘျီဒုး လဲၤထီၣ်ဃုပှ့ၤဝဲတၢ်န့ၣ် နထံၣ်န့ၣ်ဒုး လဲၤဃုပှ့ၤဝဲတၢ်ပှၢ် တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး လဲၤဃုပှ့ၤဝဲတၢ်လၢအံၤလၢဘၣ် ပှ့ၤဝဲဒၣ်ပှဲၤကဘီပူၤက့ၤ နထံၣ်န့ၣ်ဒုး ပှၢ်ဖိၣ်ဃဲဖိန့ၣ် ဟးက့ၤလီၤလီၤ ထံၣ်ဒီးတမူဒီးတကိး ဟးက့ၤဝဲတုၤလၢ အဝဲဒၣ် အဖံခူဖံဝ့ၢ်ဘျီဒုး ဟးက့ၤဆါဝဲဒၣ်တၢ်ပှၢ် ပှ့ၤအီၣ်ပှ့ၤအီနၤ ဒီဒူၣ်ဒီထၢနၤအါ တဲဝဲဒၣ် ဝဲလဲၤဆါတဘျီခံဘျီဘျီဒုး ပှၤတဲအမိၢ်ပၢ်န့ၣ် တဲဝဲဒၣ်တဘၣ်ကိၢ်ဘၣ်ဂီၤလၢၤဘၣ်အံၤဒုး, တဲဝဲဒၣ်ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်နမ့ၢ်မၤယါဒုးဖိခွါဧၢ တဲဝဲဒၣ်အၢ န့ၣ်ဘျီဒုး ဝဲအိၣ်လီၤထံၣ်န့ၣ်ဒုး ပှၤလဲၤဆါတၢ်ဟးဂ့ၤဆါတၢ်ကိးမုၢ်နံၤ နၤဖိၣ်ဃဲဖိန့ၣ်ဒုး, တထံၣ်န့ၣ်ဒုး တမ့ၢ်လၢဖိၣ်ဃဲဖိလၢၤဘၣ်, ထံၣ်န့ၣ်ဒုးမ့ၢ်က့ၤလၢ ပှၤတၢ်အိၣ်တၢ်ယၢၤဖိလံ ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး, ပှၤတဲဝဲဒၣ်ပၢ်ဧၢအံၤဒုး တခီဒုးသးကဘၣ်လဲၤဒီးလီၤ တဲဝဲဒၣ်, တၢ်တခီဒုးသးလဲၤဒုး ပှၤနံၤညီတနီၤယနၤ, ပၢ်တဲအီၤကွၢ်လၢနလဲၤမုာ်လီၤ တထံၣ်န့ၣ်ဒုး ဝဲလဲၤလီၤနၤထံၣ်န့ၣ်ဒုး, ဒိးထီၣ်ဝဲကဘီဘျီဒုးလဲၤလံ, ထံၣ်န့ၣ်ဒုးလဲၤ လဲၤ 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 ပှၤ လဲၤတပှၢ်နၤထံၣ်န့ၣ်ဒုး လဲၤလဲၤတုၤလၢ မဲာ်မုၢ်ခိၣ်ဘျီဒုး ပှၤအိၣ်ဘှံးအိၣ်သါတဲ အိၣ်ဘှံးလၢအီၣ်မ့ၤအီထံဃဲ ဃဲ, မုၢ်ဆ့ၣ် မုၢ်ဟါလီၤထီၣ်ဘျီဒုးထီၣ်ဒီးလံ, နၤထံၣ်န့ၣ်ဒုး လဲၤ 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 လဲၤဒီးဝဲတဘျီဘျီဒုး တဲဝဲဒၣ်တုၤလံ, နၤထံၣ်ဒုး ကၠီလီၤဝဲကဘီသဲးမတၤသဲးဝံၤဘျီဒုး ပှၤ လဲၤထီၣ်ပှ့ၤတၢ်လၢပှၤတဝီပူၤန့ၣ် နၤထံၣ်န့ၣ်ဒုး ပှၤလဲၤပှ့ၤဝဲတၢ်ဝံၤ ဘၣ်ကိၢ်ဘၣ်ဂီၤလၢၤဘၣ် လဲၤပှ့ၤတၢ်န့ၣ်ဒုး ဟးက့ၤ ဟးက့ၤလဲၤပှ့ၤတၢ်ဒၢပျဲၢ်ဒၢဘီၣ်ဖိၣ်ဃဲဖိန့ၣ် ပှၤ ပှ့ၤတၢ်ပှ့ၤဒုးသ့ၣ်ညါဘၣ်လၢလၢကိးကိးမးလီၤ ပှ့ၤ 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 ပှ့ၤဝဲဒၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှ့ၤတၢ်ဒုးန့ၢ်အါထီၣ်လံ တဲဝဲဒၣ်အံၤဒုး ပပှ့ၤတၢ်ဒုးတခီဒုးန့ၢ်ပှဲၤဒီးလံ ခဲကိးတခီပကလဲၤထီၣ်ဒီးဆူညါအၢ ဖဲကလဲၤ မုၢ်ဆ့ၣ်ထီၣ်တဂီၤ မုၢ်ဟါလီၤဘျီဒုးသုဝဲဟးက့ၤလီၤန့ၣ်ဒုး ဟးက့ၤလီၤတုၤလၢတၢ်လီၢ်လံ ထံၣ်န့ၣ်ဒုး ဟးက့ၤတုၤဝဲလၢအတၢ်လီၢ်တၢ်ကျဲဘျီ ဟးက့ၤကၠိထီၣ်ကဘီဘျီ ပှၤ မ့ၢ်တထံၣ်န့ၣ်ဒုး ပှၤကညီလၢဟဲလီၤတီဆၢလၢအဆါကွံာ်တနီၤဆါ လၢတီဆၢတၢ်တနီၤတီနၤ တပျုၤဝဲန့ၣ် နၤထံၣ်န့ၣ်ဒုး မၤ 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 မၤဝဲပှၤတီထီၣ်ဝံၤလၢာ်လံ ကၢဘၣ်ကဘီဝံၤဘျီဒုး ပှၤပၢ်တဲအီၤဖိခွါန့ၢ်က့ၤယၤ န့ၢ်ဝဲယၤ မ့ၢ်တထံၣ်န့ၣ်ဒုး အပၢ်န့ၣ်ဒုးအိၣ်က့ၤဝဲလီၤ နၤထံၣ်န့ၣ်ဒုး အိၣ်ဝဲလၢ အဝဲဒၣ်တၢ်လီၢ်တၢ်ကျဲန့ၣ် ဒီးအကၠီသဲးမတၤသဲးတၢ်လၢခူလၢဝ့ၢ်လံဒီး သုဝဲအိၣ်ကၠီကဲထီၣ်ကၠီၤပၤလံ နၤထံၣ်န့ၣ်ဒုးအကၠီတဂၤ အဝဲဒီပုၢ်ဝဲၢ်ခံဂၤဒုးတကဲထီၣ်ဘၣ် မၤသံအီၣ်သံအမိၢ်ပၢ်ပျဲလီၤဘျီဒုး အါ ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး မ့ၢ်တဘၣ်ကိၢ်ဘၣ်ဂီၤဘၣ်ဒုး သးကၠီဒုးကဲထီၣ်လံဒုး သးတလိၣ်လၢၤဘၣ် တဲ တဲန့ၣ်ဒုး အကၠီပှၤတဲအီၤ နကဲကၠီၤပၤဒုး နဘၣ်ကဲမုၢ်မုၢ်နီၢ်နီၢ် အါ ကဲဒုးကဲဒုးကဲလၢအမုၢ်နီၢ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး ဟးဝဲလၢဒူပူၤသဝီပူၤ ဟးဝဲလၢပှၤဟံၣ် ဟးဝဲလၢပှၤဃီ ပုၢ်ဝဲၢ်ဃီဒီး လဲၤမၤဝဲဒၣ်န့ၣ် လဲၤပှ့ၤဝဲတၢ်ဟးက့ၤ မၤဝဲတနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီဘၣ်တသီ နၤထံၣ်န့ၣ်ဒုး မၤဝဲတပှၢ်ထံၣ်န့ၣ် တပျုာ် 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 မၤတၢ်န့ၣ်ဒုး ပှၤတဲဝဲဒၣ်မိၢ်ပၢ်သ့ၣ်ဧၢ တဲဝဲဒၣ်အံၤဒုး ပဖံးတၢ်မၤတၢ်ဒုး တၢ်ဒုးန့ၢ်ဒီဒူၣ်ဒီထၢလီၤ တဲဝဲဒၣ်အံၤ အါ တလိၣ်ဘၣ် မၤမ့ၢ်ဆူၣ်အီၤအပၢ်အီၤဒုး ပဝဲ မ့ၢ်တထံၣ်န့ၣ်ဒုး သုဝဲမၤတပှၢ်လီၤ ထံၣ်န့ၣ်ဒုး သုဝဲမၤ မၤ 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 မၤတၢ်န့ၣ်ဒုး မၤညီမၤတပှၢ်နၤ တဲဘၣ်တၢ်န့ၣ် တပျုာ်မၤ တပျုာ်မၤဝဲတမံၤတမံၤ တမံၤတမံၤ တမံၤတမံၤနၤ ထံၣ်န့ၣ်ဒုး ပှၤမၤ မၤ မၤဘျီဒုး ပှၤထံၣ်န့ၣ် လၢကၠီၤပၤဃီဒုး တဘၣ်ကိၢ်လၢၤဘၣ် ထံၣ်န့ၣ်ဒုး လၢကၠီၤပၤဃီဒုး ဒီးဖံးတၢ်မၤတၢ်သဲး လၢပှၤဟဲကွၢ်ဝဲဒူဟဲကွၢ်ဝဲသဝီ လၢအဝဲဒီပုၢ်ဝဲၢ်ခံဂၤသၢဂၤဘၣ်န့ၣ်ဒုး ဒီးပျဲၢ်ဒီးဘီၣ်ဒီးခ့ဒီးပှၤဒုး မၤ မၤတပှၢ် နၤထံၣ်န့ၣ်ဒုး အပုၢ်အဝဲၢ်တဲအီၤ တဘၣ်လိၣ်လၢၤဘၣ် တဲဝဲဒၣ်အံၤဒုး နကဲကၠီၤပၤဒီးကဲလီၤ ပဝဲဒၣ်ပမ့ၢ်လိၣ်ဘၣ်နၤ ပကိးနၤ မ့ၢ်ဘၣ်လဲၤလၢပှၤဟံၣ်လၢပှၤဃီ မ့ၢ်တထံၣ်န့ၣ်ဒုး သုဝဲအိၣ်လီၤနၤထံၣ်န့ၣ်ဒုး စံးဝဲအိၣ်လံ ဒုး ဘၣ်ကိၢ်ဘၣ်ဂီၤလၢၤဘၣ် ဒုးပှၤ ဒ်သိးလၢအဝဲဒၣ် အပုၢ်တဒါန့ၣ်ဒၣ် တဲဝဲဒၣ်ဖိခွါဖိၣ်ဃဲန့ၣ် တဲဝဲဒၣ် ယဖိဒုးအိၣ်ခံဂၤလီၤ တဲဝဲဒၣ် အိၣ်နၤဒီးနပုၢ်လီၤ. နကဘၣ်မၤဒၣ်လၢလၢပှဲၤပှဲၤလီၤ တဲဝဲဒၣ်အံၤဒုး တဘၣ်ကိၢ်ဂၤဒ်န့ၣ် မ့ၢ်တထံၣ်န့ၣ်ဒုး သူဝဲမၤတပှၢ် နထံၣ်န့ၣ်ဒုး မၤမၤမၤယံာ်ဘျီဒုးပှၤ တဲဝဲဒၣ် တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး တၢ်အိၣ်တၢ်ယၢၤထီၣ် ကိးမုၢ်ဂီၤ ကိးမုၢ်ဂၤ ကိးမံၤကိးက့မးလီၤ. နထံၣ်န့ၣ်ဒုး တဲပျးဒၣ်ဒုး ပှၤတထံၣ်ဒုး တၢ်အိၣ်တၢ်ယၢၤလံ ထံၣ်န့ၣ်ဒုး ပှၤတထံၣ်ဒုး ခဲဂီၤဒုး ကလဲၤထီၣ်ပှ့ၤဒီးတၢ်လီၤ နတဲဝဲဒၣ် တထံၣ်န့ၣ်ဒုး ဝဲလဲၤထီၣ်ပှ့ၤတၢ်န့ၣ် အဝဲလဲၤထီၣ်ပှ့ၤတၢ်ဘျီဒုး ဘၣ်ဒီးပှၤတဒိးလၢၤက့ဘၣ် မ့ၢ်ချံန့ၣ် မ့ၢ်တပျၢ်ကလဲၣ်နၤ ပှၤတထံၣ်န့ၣ်ဒုး ချံဒုးတပျၢ်လံ နထံၣ်ဒုး တဲဝဲဒၣ်ပှၤအံၤ ချံလီၤဘျၢ မ့ၢ်တၢ်လီၤဘျၢ ယံာ်ဘျီဒုး အပုၢ်ဒ့န့ၣ်ပိာ်က့ၤဝဲထံလၢလၢဘၣ်လၢလၢဘၣ်လၢ ပှၤတထံၣ်ဒုး ပိာ်ဝဲဝးညီက့ၤနၤ ပၢအဖိ ဖိၣ်ဃဲဂၤန့ၣ်ဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ကဘီလီၤဘျၢလၢ ထံၣ်န့ၣ်ဒုး ဟးက့ၤပိာ်က့ၤထံဘျီဒုး ပှၤတဲဝဲတဘၣ်လိၣ်လၢၤဘၣ် ထံၣ်ညါခဲဒုး ကဘီဒီးလီၤဘျၢဘျီဒုး ယံာ်ဘျီဒုး ဝဲက့ၤ အဝဲဟး အဝဲန့ၣ်ထံၣ်န့ၣ်ဒုး ဝဲဟးက့ၤလၢဟံၣ်အီၤဒီး ဟးက့ၤက့ၤတဘၣ်လၢၤဘၣ် နထံၣ်န့ၣ်ဒုး ပှၤတၢ်မၤခိၣ်ဒုး မၤဒ်လဲၣ် နထံၣ်န့ၣ်ဒုး ဖိအီၤဒီးဟးက့ၤလၢဟံၣ်ဟးက့ၤက့ၤ တဘၣ်လၢၤ ကဘီဒုးဟးဂီၤတဘ့ၣ်လီၤဘျၢဒီးလံ နထံၣ်ဒုး လဲၤပှ့ၤတၢ်ဒုးဘၣ်လၢ ဖိဝီတဘ့ၣ်ဒုး မ့ၢ်ကလဲၤက့ၤကျဲဖဲလဲၣ် ယံာ်ဘျီဒုး အပၢ်န့ၣ်ဒုး ဒိးထီၣ်ကဘီန့ၣ်ဒုး လဲၤဃု ဃုအဖိဒုးတထံၣ်လၢၤဘၣ် ပျဲၢ်ဒီးဘီၣ်ဒုးလဲၤဝဲဂၤကၠိၣ် ဂၤကၠိၣ် ဂၤကၠိၣ်ကန့ၣ် နထံၣ်ဒုး ပှၤမ့ၢ်ဘၣ်မၤဒ်လဲၣ် ပှၤမၤတဘၣ်ဘၣ် ယံာ်ဒုးဟးဃုဖိဒုးဃုတဘၣ်လၢၤဘၣ် ထံၣ်ဒုး ဖိဃီဟးအိၣ်ဝဲလၢပှၤသိးန့ၣ် နထံၣ်န့ၣ်ဒုး ဟးအိၣ်ဝဲလၢပှၤသိးဘျီဒုး မၤတဘၣ်ဘၣ် ထံၣ်န့ၣ်ဒုး အိၣ်ဝဲဒီးမုၢ်ဂၤအိၣ်တဂၤယဲ ဒုးဝဲအိၣ်ဝဲဒၣ်ထံၣ်န့ၣ်ဒုး ပၢ်ဃုအီၤတဘၣ်လၢၤဘၣ် ထံၣ်န့ၣ်ဒုး ဝဲဟးအိၣ်ဝဲလၢ ပှၤသိးဟးက့ၤအိၣ်လၢပှၤတံၤ ပှၤထံၣ်ညါဒုး ဝဲဟးတဲဝဲဒၣ်ကက့ၤလၢဟံၣ်က့ၤလၢဃီဒုးက့ၤတဘၣ်လၢၤဘၣ် မ့ၢ်တထံၣ်န့ၣ်ဒုး ဝဲအိၣ်က့ၤဝဲဖဲပှၤသိးန့ၣ် နဖိၣ်ဃဲဖိဂၤ ဖိၣ်ဃဲတဖိလၢၤယဲဘၣ် နဝီကဘီဒီးသံထီၣ်လံက့ၤ တထံၣ်န့ၣ်ဒုး ဝဲအိၣ်လၢပှၤသိးလံ နထံၣ်န့ၣ်ဒုး ဝဲအိၣ်လၢပှၤသိးဘျီ ဖံးတၢ်မၤတၢ်ပှၤလဲၤလိာ် နထံၣ်န့ၣ်ဒုး ပှၤမုၣ်ပှၢ်ဒီးပှၤဖုပှၢ်ခံဂၤန့ၣ် ဖိၣ်ဃဲဖိတဂၤန့ၣ် အိၣ်ဒီးဒီးတၢ်အိၣ်ဒီးက့ၤ ကဲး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 က့ၤနၤ တဲပျးတၢ်န့ၣ်ဒုး ပှၤတဲဝဲဒၣ်တလိၣ်လၢၤဘၣ် တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် နအိၣ်ဒီးသးယါဒုးကိးညါနၤပှၤအံၤ တဲဝဲဒၣ် သးမိၢ်သးပၢ်ဒုး အိၣ်နၤ တဲဝဲဒၣ် သးဃုက့ၤတဘၣ်လၢၤဘၣ်အံၤဒုး သးမၤဒ်လဲၣ်အံၤဒုး အိၣ်တတီၤဖိဘျီဒုး ပှၤဟးဃုကးန့ၢ်ဝဲအမိၢ်ပၢ်လၢန့ၣ်ခီဒုး ပှၤဃုတဘၣ်လၢၤဘၣ် တဝီဒုးအိၣ်တဒီဖျၢၣ်အိၣ်ဖျူ ပှၤတဝီယါန့ၣ် ပှၤမံၤလီၤဂာ် ဒီးသးအိၣ်ဒီးက့ၤဒီး ဒီးဘၣ်မၤဒ်လဲၣ် နတၢ်ဒုး မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် ထံၣ်န့ၣ်ဒုး ဝဲအိၣ်ဝဲဖဲန့ၣ် မၤစၢၤမုၢ်အါတၢ်န့ၣ် တဘျီဝံၤတဘျီ တဘျီဝံၤတဘျီနၤ ယံာ်ဘျီဒုး ပှၤ တၢ်တနံၤတခီန့ၣ်ဒုး အပၢ်ဒုးဟဲလံ နထံၣ်န့ၣ် နၢ်ဟူအဖိခွါ အိၣ်ဖဲန့ၣ် နထံၣ်ဟဲဒိးထီၣ်လဲၤထုးက့ၤကဘီသဲးမတၤသဲးဝံၤလၢာ်ဒီး ပှၤနၢ်ဟူဖိခွါအိၣ်ဖဲအံၤ နထံၣ်ဒုး ဖိခွါတဂၤဒုး မၤအိၣ်လဲၣ်ဟး အတိညီပူၤနၤလဲၣ် ဒီးတဲဝဲဒၣ်ဖိခွါဧၢ တဲဝဲဒၣ်တၢ်န့ၣ်ဟဲတၢ်ဒုးန့ၣ် ဃုနံၣ်နွံနံၣ်ညါဒီး ပတထံၣ်ပတသ့ဝဲ လၢနၤလၢၤဘၣ် တဲဝဲဒၣ်အံၤဒုး တဲဝဲဒၣ်တလိၣ်လၢၤဘၣ် နတထံၣ်န့ၣ်ဒုး အဝဲအိၣ်လီၤနထံၣ်န့ၣ်ဒုး အဝဲအိၣ်လံ ထံၣ်န့ၣ်ဒုး ဝဲဟးက့ၤဝဲလၢဟံၣ် ဟးက့ၤဝဲလၢအဃီ အမိၢ်အပၢ်ဟီဒုဒီး ပှၤဖိခွါဒီးနလဲၤတၢ်ဒု လဲၤတၢ်ဒုအိၣ်ဝဲဖဲန့ၣ် တဲဝဲဒၣ်အိၣ်ဝဲဖဲပှၤဟံၣ်ပှၤဃီန့ၣ် ပကဟးက့ၤတဘၣ်ဒီး ပှၤတဲဝဲတလိၣ်ယံၤတဲဝဲဒၣ်, မ့ၢ်တလိၣ်ဘၣ်ဒီးဖိခွါဒီးအိၣ်ဖဲ မၤဖဲအီၣ်ဖဲအံၤ တဲဝဲဒၣ်, မ့ၢ်တထံၣ်န့ၣ်ဒု ဖါပျဲၢ်အိၣ်ဝဲဒၣ်တဖဲန့ၣ် အမိၢ်ပၢ်အိၣ်န့ၣ် ပှၤကျီနီၣ်ဖဲဃုမၤတၢ်ပှၢ်နၤ ဖိၣ်ဃဲဖိဂၤန့ၣ် ပှၤတပျုာ်မး တၢ်ကဘီယူၤဒုသးဒိးသ့လၢၤဘၣ်တဲဝဲဒၣ်, ပှၤမ့ၢ်တထံၣ်န့ၣ်ဒု ဖါပျဲၢ်အိၣ် အိၣ်ဝဲဒၣ်ယံာ်ထီၣ်ထီထီၣ်လံ, နထံၣ်န့ၣ်ဒု အမိၢ်ပၢ်ဒုတဘၣ်ကိၢ်ဘၣ်ဂီၤလၢၤဘၣ်ထံၣ်န့ၣ်ဒု ပှၤတထံၣ်န့ၣ်ဒု တဲဝဲဒၣ်ဖိခွါဧၢ အံၤဒု နအိၣ်လၢဟံၣ်လၢဃီဒု အိၣ်မ့ၢ်မုာ်နီၤ တဲဝဲဒၣ်မၤစၢၤနမိၢ်တၢ်နဖးတၢ် နဖံတၢ်နဖုတၢ် အံၤဒုပၢ်ဒုကလဲၤ မ့ၢ်တထံၣ်န့ၣ်ဒု အပၢ်ဒိးထီၣ်ကဘီလံ, နထံၣ်န့ၣ်ဒု ဒိးထီၣ်ကဘီဘျီဒု တဘၣ်ကိၢ်ဘၣ်ဂီၤလၢၤဘၣ်, ထံၣ်န့ၣ်ဒု ဒိးထီၣ်ဝဲကဘီန့ၣ်ဒိးမးဒိး လဲၤခီခီ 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 ဒိးခီနၤ ဒိးထံကျိဒု အထးကအိၣ်တဘိဃီလီၤ, မ့ၢ်ထံကျိဒုထီၣ်ဘိအါဒိးနၤ ပှၤ တထံၣ်န့ၣ်ဒု လဲၤဒိးဝဲလံ, ထံၣ်န့ၣ်ဒု ဒိးထီၣ် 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 ဒိးထီၣ်ဝံၤ တၢ်တဘိတဘၣ်လၢၤအလီၢ်, အလီၢ်ကျဲအိၣ်ဒီးဖုလဲၣ် တၢ်တဘိအါ တဘၣ်ဘၣ်ဟးက့ၤလီၤကဒါနၤ ထံၣ်န့ၣ်ဒု ထီၣ် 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 တၢ်တဘိဒီးအ့ ဒီးတုၤဒီးလၢ ပှၤမ့ၢ်တမၤလဲၣ် ထံၣ်န့ၣ်ဒု ဟးက့ၤလီၤကဒါဒီး ဟးက့ၤလီၤကဒါဒီးတုၤလီၤဘျီဒု တၢ်တဘိန့ၣ် လဲၤတုၤဒီးဖုလီၤ တဲဝဲဒၣ်အါ ထံၣ်န့ၣ်ဒု ထီၣ်ဒီးလံ, ထံၣ်န့ၣ်ဒု တထံၣ်ဒုဘၣ်ထီၣ်လံ, နထံၣ်န့ၣ်ဒု လဲၤပှ့ၤဝဲတၢ်သ့ၣ်မတၤဟးက့ၤ, ပှၤတဘၣ်ကိၢ်ဘၣ်ဂီၤဘၣ်, လဲၤပှ့ၤတၢ်ဖိတၢ်လံၤဟးက့ၤအဖိခွါ, ဖိၣ်ဃဲဖိလဲၤဟံၣ်ဃီဆါ, အမိၢ်ကီဒီးဆါနၤတပျုာ်, မၤဝဲဒ်န့ၣ် တသီဝံၤတသီ, တလါဝံၤတလါ တဲဝဲဒၣ်တဘၣ်ကိၢ်ဘၣ်, တဲဝဲဒၣ်အံၤဒု တဘၣ်ကိၢ်တၢ်နီတမံၤဘၣ်, တဲဝဲဒၣ်ခွါဖိၣ်ဃဲဖိ, တဲဝဲဒၣ်အံၤဒု တၢ်လီၢ်လၢနကမၤဖိမၤမါတလိၣ်လိၣ်န့ၣ် တဲပာ်, တဲဝဲဒၣ် တထံၣ်န့ၣ်ဒု ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒု ဖိၣ်ဃဲဖိန့ၣ်အိၣ်လီၤနၤ, တထံၣ်န့ၣ်အိၣ်ဝဲဒၣ်ပှၢ်ဖိန့ၣ် ဖိသၣ်ခွါထီၣ်လံယ့ၤ, နထံၣ်န့ၣ်ဒု အဖိဒု ဖိသၣ်ခွါထီၣ်ကိးဂၤဒဲး, နထံၣ်န့ၣ်ဒု ပှၢ်တဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒု ဖိသၣ်ခွါထီၣ်ဘျီ ကးကးနၤနၤ, ထံၣ်န့ၣ်ဒု အါ ထံၣ်န့ၣ်ဒု ဘၣ်သးဆံးလီၤဝဲ, မ့ၢ်တထံၣ်န့ၣ်ဒု ဝဲအိၣ်လီၤထံၣ်န့ၣ်ဒု ဝဲလဲၤပှ့ၤတၢ်လံ, နထံၣ်န့ၣ်လဲၤပှ့ၤတၢ်ဟးက့ၤကၠီၤဆါ ပှၢ်ပှၤတဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒု လဲၤကၠီၤဟးက့ၤကၠီၤဆါ, လဲၤကၠီၤဟးက့ၤကၠီၤဆါ နထံၣ်န့ၣ်ဒု ပှၢ်ထံၣ်န့ၣ်ဒု တဲဝဲဒၣ် ဘၣ်လံ တဲဝဲဒၣ်ပၢ်ဧၢ ပှဲၤအံၤဒု ပုၢ်ဒံၣ်လၢန့ၣ်ဃီဒီး ဒိၣ်ထီၣ်လံ တဲဝဲဒၣ်အံၤဒု ဘၣ်ကိၢ်ဘၣ်ဂီၤနီတမံၤဘၣ်, မ့ၢ်တထံၣ်န့ၣ်ဒု တဘၣ်ကိၢ်ဘၣ်, ယံာ်ဘျီဒု အါ တဲဝဲဒၣ်တထံၣ်ဒု တဲဝဲဒၣ်က့ၤဒံၣ်ဧၢ ပကလဲၤခံဂၤန့ၣ် တဲဝဲဒၣ် အပုၢ်န့ၣ်ဒု နီၢ်ဒိၣ်ထီၣ်လံ နထံၣ်န့ၣ်ဒု, အပုၢ်နီၢ်ဒိၣ်ထီၣ်ဘျီဒု ဝဲလဲၤလီၤခံဂၤန့ၣ်ဒု လဲၤဟးက့ၤကၠီၤတၢ်, လဲၤလဲၤပှ့ၤဟးက့ၤကၠီၤတၢ်, နမၤဝဲဒ်န့ၣ်, ယံာ်ဘျီဒု တၢ်အါထီၣ်လံ, ထံၣ်န့ၣ်ဒု ပှၢ်မ့ၢ်ထံၣ်န့ၣ်ဒု တဘၣ်ကိၢ်တဘၣ်ဂီၤလၢၤဘၣ်, တၢ်အိၣ်တၢ်ယၢၤထီၣ်ဒု တဘၣ်သးဆံးအလီၢ်အိၣ်ဘၣ်, တဲဝဲဒၣ်အံၤဒု, မ့မ့ၢ်ကန့ၣ်ဒီးကန့ၣ်, မ့ၢ်တထံၣ်န့ၣ်ဒု အသုဝဲခံဂၤန့ၣ်ဒု ဟးက့ၤအိၣ်လၢဟံၣ်လံ, နထံၣ်န့ၣ်ဒု တၢ်ပုၢ်ဒၣ်ဝဲၢ် ဟးက့ၤဒု ပကမၤဘူၣ်မၤဘါတၢ်လီၤ, ထံၣ်န့ၣ်ဒု နမၤဘူၣ်မၤဘါတၢ်ဒီးမၤဘူၣ်ယၤဒီး တဲဝဲ မ့ၢ်တထံၣ်န့ၣ်ဒု အဝဲမၤဘူၣ်မၤဘါတၢ်လံ, ထံၣ်န့ၣ်ဒု မၤဘူၣ်မၤဘါဝဲ, ဝံၤဘျီဒု တဘၣ်ကိၢ်ဘၣ်ဂီၤလၢၤဘၣ်, တထံၣ်န့ၣ်ဒု ပှၢ်တပျုာ်မၤဘူၣ်ဝဲထံၣ်န့ၣ်ဒု, တထံၣ်ဒု ပမၤဘူၣ်တၢ်ဝံၤဒု သးကလဲၤဟးက့ၤ တဲဝဲဒၣ် ယၤဒီးမ့ၢ်လဲၤဟးဒီး လဲၤဟးက့ၤ, နထံၣ်န့ၣ်ဒု ပှၢ်တထံၣ်န့ၣ်ဒု မၤဘူၣ်မၤဘါတၢ်, အမိၢ်ပၢ်မၤဘူၣ်န့ၢ်အီၤကနၤ, နထံၣ်န့ၣ်ဒုး တထံၣ်န့ၣ်ဒုး ဝဲလဲၤလီၤန့ၣ် မၤဘူၣ်မၤဒီပုၢ်ဝဲၢ်ခံဂၤန့ၣ် လဲၤလံ နထံၣ်န့ၣ်ဒုး ဒၣ်ပုၢ်တဒါတဂၤဖိန့ၣ် လဲၤလံ ထံၣ်န့ၣ်ဒုး လဲၤ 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 ပှၤ တုၤညီလၢ အဝဲဒၣ်ပှၤသဝီတဖျၢၣ်န့ၣ် တဲဝဲဒၣ် တဲဝဲဒၣ် ဖိလံၤသ့ၣ်ဧၢ, မုၢ်ဂၢ်ဖါတံၢ်သ့ၣ်ဧၢ, တဲဝဲဒၣ်အံၤဒုး တၢ်လဲၤပကလဲၤဆူညါန့ၣ်မ့ၢ်ကျဲအိၣ်, တၢ်အါကျဲအိၣ်ဝဲတထံၣ်ဒုး တၢ်ကမံတီၢ်ဖဲတသီခံသီ တဲဝဲဒၣ်ဧၢ, ဒီးနမ့ၢ်မံတီၢ်ဒီးမံတီၢ်ယၤ မုၢ်ဆ့ၣ်ထီၣ်တနံၤဘျီဒုး သုဝဲလဲၤတလီၤထံၣ်န့ၣ်ဒုး, သုဝဲလဲၤမၤလိတၢ်ဒိးန့ၣ် ထံၣ်န့ၣ်ဒုး လဲၤဒုးပှၤတထံၣ်ဒုး ဖိဒုးအိၣ်ခံဂၤလီၤဒုး မၤဒ်လဲၣ် လဲၤလီၤမၢ် ပုၢ်နၤထံၣ်ဒုး လဲၤ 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 လဲၤတၢ်န့ၣ်ဒုး အဖိခွါခံဂၤန့ၣ်ဒုး တၢ်ပိာ်ခွါခံဂၤလဲၤ လၢအနီၢ်ဘၣ်ဒီးဖိပိာ်မုၣ်အိၣ် လၢအကၠီဘၣ်ဒီးဖိသၢဂၤဒီးဖိ အိၣ်ဒီး အဝဲပၢ်ဒီးအိၣ်ကိးဂၤဒဲး, ဝဲဖိဒုးတအိၣ်လၢၤဘၣ် နၤတဲဝဲဒၣ်အံၤဒုး သးဖိဒုးလဲၤတၢ်ဒုးယံာ်လံ နၤတဲဝဲဒၣ်အံၤဒုး, အပၢ်တဲအီၤတဘၣ်ကိၢ်ဘၣ်ဖိခွါဧၢ, တၢ်ပှၤလဲၤတၢ် ပှၤလဲၤဃုတၢ်ကူၣ်ဘၣ်ကူၣ်သ့ဒီးန့ၣ် တၢ်ဖးယံာ်လံဒီး မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်, တထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး, ဝဲလဲၤမၤလဲၤထီၣ်တုၤဝဲလၢ ဖုသးပှၢ်တဂၤအိၣ်နၤ တဲဝဲဒၣ်ဖုဧၢ တဲဝဲဒၣ်, ပှၤတဲနၤတၢ်ကူၣ်ဘၣ်ကူၣ်သ့ဂ့ၤမး, တၢ်ကူၣ်ဘၣ်ကူၣ်သ့တသ့ၣ်ညါက့လဲၣ် တဲဝဲဒၣ်, ဖဲအဂ့ၤဒီးအဂ့ၤက့လီၤ, မ့ၢ်တဂ့ၤဘၣ်ဒီးတဂ့ၤက့ဘၣ်နၤ တဲဝဲဒၣ်, ဖုမၤကကလီၤအီၤ မ့မ့ၢ်ကဒုး မ့ၢ်ဘၣ်မၤလိညီတၢ်ဖဲနုာ်အီၤဒီး ဒီးမၤလိကွၢ်မီၤ, ဝဲလဲၤတုၤလၢဖုသးပှၢ်တဂၤအိၣ် လဲၤတုၤလၢဖုသးပှၢ်တဂၤန့ၣ်အိၣ်လံ, န့ၣ်, ဒ်ဘျီန့ၣ်ဒုးဝဲမၤလိ မၤလိ မၤလိ မၤလိတၢ်န့ၣ်ဒုး ပှၤခံဂၤန့ၣ်ဒုး သ့ၣ်ညီမုၢ်နီၢ်နၤထံၣ်န့ၣ်ဒုး မၤလိဝဲ ဖုတဲအီၤတလၢတဘၣ်ဧၢ, ဒ်ဘျီန့ၣ်တပျုာ်မၤလိ တပျုာ်မၤလိဝဲဒုး ပှၤနံၣ်နံၣ်ကၠီ အလါလါကၠီထီၣ်လံ, နၤထံၣ်န့ၣ်ဒုး ပှၤတဲဝဲဒၣ်အံၤဒုး တၢ်ဒုးပကသ့အသး တဲဝဲဒၣ်တၢ်ဒုး သ့ၣ်ညါက့လဲၣ် တဲဝဲဒၣ်, ယံာ်ဘျီဒုးဝဲကးဖုန့ၣ် ဖုတဲအီၤအိၣ်ဒံး, ပှၤဒုးဟးက့ၤအိၣ်မၤ မၤ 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 မၤဒီးတနံၣ်တသီ တလါဘျီဒုး အမၢအိၣ်ဒံး အတၢ်အိၣ်ဒံးနၤ အ့ဒီးဖုတဂၤဒုး မၤပ့ၢ်မၤဘၣ်ပ့ၢ်လၢလံ, တထံၣ်ဒုး တထံၣ်ဒုး ဝဲအိၣ် အိၣ်မၤလိ မၤလိ မၤလိ, ဖုတဲအီၤသုမၤလိတၢ်ဒုး သ့လၢာ်ထီၣ်လံ သုမၤလိတၢ်သ့လၢာ်ထီၣ်လံအံၤဒုး သုကဘၣ်လဲၤဒံးဆူညါဒံး, သုက့ၤသ့ဘၣ် ဖုတဲဝဲဒၣ်မ့ၢ်ဘၣ်လဲၤဆူညါဒီးပကလဲၤ, ပှၤတထံၣ်န့ၣ်ဒုး ပှၤကလိာ်ကကၠီထီၣ်ဝဲဒၣ်ဖု သးပှၢ်လံ, နၤထံၣ်န့ၣ်ဒုး ကလိာ်ကကၠီထီၣ်ဝဲဖုသးပှၢ်ကကနးနး, နၤထံၣ်ဒုး ဒီးတၢ်တံာ်တၢ်ဘိသဲးပှၤဟ့ၣ်လီၤဘျီဒုး ပှၤကွံဟ့ၣ်လီၤဒီးဃဲၤဖးထီတဂၤတဘ့ၣ်အံၤ, သုတၢ်လီၤတဲဝဲဒၣ်အံၤ, ပှၤတထံၣ်န့ၣ်ဒုးဝဲအိၣ်လီၤထံၣ်န့ၣ်ဒုး ဝဲကမၤလိတၢ်ဝံၤဖဲန့ၣ်ဝံၤလီၤဒုး ပှၤဝဲကလဲၤဒီးလီၤထံၣ်န့ၣ်ဒုး ဝဲအိၣ်ဖဲန့ၣ်ဝံၤလီၤ တဲဝဲဒၣ် ဖုဧၢ တဲဝဲဒၣ်အံၤဒုး သးကလဲၤဒီးဒါဟုၣ်နၤလီၤဧၢ, မ့ၢ်လဲၤဒါဟုၣ်ဒီးလဲၤထံၣ်န့ၣ်ဒုး အဝဲလဲၤလီၤထံၣ်န့ၣ်ဒုး ပျးဒီးအဝဲကျဲဖိတဘိန့ၣ်ဒုး, ဖုဟ့ၣ်ဒုးတဲန့ၢ်ဒီးကျဲလီၤဒုး လဲၤလၢဆီမံၤကျါ တအိၣ်ဂ့ၤကျါ ပှၤတပျုာ် လဲၤထံၣ်န့ၣ်ဒုး ပှၤတဘၣ်ကိၢ်ဘၣ်ဂီၤလီၤ လဲၤနၤ, တထံၣ်န့ၣ်ဒုး လဲၤ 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 လဲၤတုၤဝဲလၢ တၢ်လီၢ်တၢ်လီၢ်န့ၣ်ဒုး မ့ၢ်တၢ်မုာ်မုာ်တၢ်ပၢၤပၢၤတၢ်ယုၢ်ယုၢ်တၢ်ဒုး, နၤထံၣ်န့ၣ်ဒုး အိၣ်ဒီးတၢ်လီၢ်လီၢ်, ပှၤကညီတဂၤမးတအိၣ်ဒီး, မ့ၢ်မတၤဒုးလီၢ်မတၤဒုးကျဲလဲၣ်တၢ်အံၤ, ပှၤတထံၣ်န့ၣ်ဒုးဝဲကွၢ်, ဝဲကွၢ်ကၠီထံဝဲသးန့ၣ်, အိၣ်တယၤတဘၣ်ဒၣ်ဒုး မ့ၢ်မတၤဒုးမ့ၢ်အိၣ်လဲၣ်ဒၣ်ဒုး ဝဲအိၣ် ဝဲအိၣ် အိၣ် အိၣ်တၢ်န့ၣ်ဒုး ပှၤတထံၣ်တၢ်ကပီၤလၢန့ၣ်, ဟးဟးလၢန့ၣ်တၢ်ကပီၤလၢန့ၣ်လံ ဒီးမုၢ်ဆဲးလီၤပှၤ ကွၢ်ထီၣ်တၢ်တဘ့ၣ်န့ၣ် အခိၣ်ဒုးကထီထီၣ်တသ့နၤဒ် ပှၤထီၣ်ဒုး ပှၤထီၣ်တၢ်ကီတုၤနၤဒ်န့ၣ်, ပကွၢ်တၢ်လီၢ်လိၣ်န့ၣ်ဒုးဖးမုာ်ဝဲ, ဒ်ဘျီဒုးဝဲလဲၤဆ့ၣ်နီၤလၢအဂီၤထံးန့ၣ်, အဝဲဒ့ၣ်ထးထီၣ်ဝဲဃဲ ကဖျိဝဲလၢ အဝဲဒၣ် တၢ်တခါန့ၣ်အခိၣ်န့ၣ် နၤဒ်န့ၣ်, ပဝဲလဲၤကွၢ်တၢ်ခံဂၤဒီးလဲၤ, တၢ်လီၢ်လိၣ်ဒုး တၢ်မူတၢ်နီၢ်မုာ် တဲဝဲဒၣ်တၢ်ဒုး ပှၤတထံၣ်န့ၣ်ဒုး သုဝဲခံဂၤန့ၣ်ဒုး ဒ့ၣ်ထးလံ နၤဒ်န့ၣ်ဒုး, ဂၤပၤပၤလီၤ ဒ်န့ၣ်ဒုး ဒ့ၣ်ထးတၢ်ဟဲတၢ် တဲဝဲဒၣ်က့ၤဒံၣ်ဧၢ တဲဝဲဒၣ် တၢ်လီၢ်တလိၣ်မတၤဒုးလီၢ်လဲၣ်, သ့ၣ်ညါဘၣ် ဝဲဒၣ် မ့ၢ်တထံၣ်န့ၣ်ဒုး သုဝဲဒ့ၣ်ထးမး ဒ့ၣ်ထး, ဒ့ၣ်ထး, ဒ့ၣ်ထး ဒ့ၣ်ထး ဒ့ၣ်ထးဝဲပှၤ တပျုၤနၤဒ်န့ၣ်ဒုး, တပျုၤမး တပျုၤမး တပျုၤမးဝဲတၢ်ပှၢ်နၤဒ်န့ၣ် ပှၤ ယံာ်ဘျီဒုး ပှၤဟိလၢန့ၣ်ဒီး ကပှၤဒီးမ့ၢ်မတၤဒုးအိၣ်တခါလဲၣ်, တသ့ၣ်ညါဘၣ် တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး ဒုးဝဲဒ့ၣ်ထးလီၤ ထံၣ်န့ၣ်ဒုး ခံဂၤန့ၣ်ဒုး တသီဝံၤတသီ, တလါဝံၤတလါန့ၣ်, တပျုၤဝဲန့ၣ် ပှၤမ့ၢ်တထံၣ်န့ၣ်ဒုး ဒ့ၣ်ထးမးဒ့ၣ်ထး, အိၣ်ဝဲတၢ်န့ၣ်ဒုး တသီဝံၤတသီ, တလါဝံၤတလါန့ၣ် ထံၣ်န့ၣ် တပျုၤ, တပျုၤ, တပျုၤပျုၤတၢ်န့ၣ်ဒုး ပှၤတထံၣ်န့ၣ်ဒုး ယံာ်ဘျီဒုး ဝဲဒ့ၣ်ထးဝဲကွၢ်လီၤညီတထံၣ်ဃီဒုး တဲပၢ်ဒီးကျဲတဘိဒီး ကျဲလဲၤညီဖုလဲၣ် တဲဝဲဒၣ် တဲပုၢ်ဒ့ သ့ၣ်ညါက့လဲၣ် တသ့ၣ်ညါဘၣ်နၤအံၤ တထံၣ်တသ့ဘၣ်ဒုး ပှၤထံၣ်န့ၣ်ဒုး သုဝဲခံဂၤန့ၣ်ဒုး ပျၢ်ထီၣ်ကျဲလံ, နၤထံၣ်န့ၣ်ဒုး ပိာ်ထီၣ်ဝဲကျဲ ဃဲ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 န့ၣ် နၤခံဂၤဒုး ထံၣ်န့ၣ်ဒုး ပိာ်ထီၣ်ဝဲကျဲမး ပိာ်ထီၣ်ဝဲကျဲနၤခံဂၤန့ၣ်ဒုး လဲၤ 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 လဲၤတၢ်န့ၣ်ဒုး ပှၤ တုၤညီလၢ တၢ်လီၤပျီတဘ့ၣ်နၤထံၣ်န့ၣ် တုၤလၢတၢ်လီၤပျီတဘ့ၣ်လံ, ဒီးကူကွၢ် ပှၤကူဝါညီဒီး ပှၤလဲၤလီၤလဲၣ်, ထံၣ်န့ၣ်ဒုး လဲၤ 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 ပှၤတုၤညီလၢ ပှၤဒူပှၤတဝီညီတဖျၢၣ်နၤထံၣ်န့ၣ်ဒုး တုၤညီပှၤဒူပှၤတဝီတဖျၢၣ်န့ၣ်ဒုး ပၢ်ဒီးတဲဝဲဒၣ် ခွါသ့ၣ်ဧၢ ဒီးမ့ၢ်နသုကလဲၤသုကဒါ တဲဝဲဒၣ်ဟဲလၢသုအိၣ်အံၤ ဒီးသုဟဲဃုမတၤလဲၣ် အါ တဲဝဲဒၣ်ဟဲကွၢ်ဟဲဟးယၤဒီး မ့ၢ်တထံၣ်န့ၣ်ဒုး သုဝဲအိၣ် ကွၢ်နၤပှၤ လဲၤဝဲပှၤတဝီတဖၣ်ဒုး တသ့ၣ်ညါသ့ခိးလၢၤဘၣ်, မ့ၢ်တဝီတလိၣ်ဒုးလိၤဖုလဲၣ်ဒုး တယါက့ၤတၢ်တဘၣ်လၢၤဘၣ်ထံၣ်န့ၣ်ဒုး မ့ၢ်အလဲၤကလိၤကျဲဖုလဲၣ် တဝီဖျၢၣ်ဒုး ယံာ်ဘျီဒုး သုဝဲဆ့ၣ်နီၤတဲသကိးဒၣ်ဒီးအဝဲၢ်န့ၣ် တဲသကိးဝဲဒၣ်ဒီးအဝဲၢ်ဒီး ယံာ်ဘျီဒုးလၢတၢ်ဖိသၣ်မုၣ်ဖိဂၤဟဲဃီၤလၢ တဲဝဲဒၣ်ခွါမုၣ်ဧၢ တဲဝဲဒၣ် မ့ၢ်တၢ်လီၢ်လိၣ်တၢ်လီၢ်ဖုလဲၣ် တဲဝဲဒၣ် အါ ပှၤအံၤ တၢ်လီၢ်လိၣ်ဒုးတၢ်လီၢ်လၢ ဘျုးကီၢ်ဃီန့ၣ် အံၤအံၤ နမ့ၢ်က့ၤန့ၣ် နဘၣ်က့ၤကျဲလီၢ်လီၢ်လီၤ. အ့ၣ်အ့ၣ်ဒီးတၢ်လီၢ်တလိၣ်ဒီးတၢ်လီၢ်လၢဘျုးကီၢ် ပၢ်တထံၣ်န့ၣ်ဒုး အဝဲအိၣ်ထံၣ်န့ၣ်ဒုး အဝဲအိၣ် အိၣ်အိၣ်တၢ်န့ၣ်ဒုး ပှၤ တၢ်လီၢ်လၢဘျုးကီၢ်ဃီတဟဲဘၣ်နီၤ. ယံာ်ဘျီဒုး ပှၤထံၣ်န့ၣ်ဒုး သုဝဲလဲၤဝဲလၢပှၤကျါန့ၣ်ထံၣ်န့ၣ် ပှၤပှၤလံၢ်ပူၤ ယံာ်ဘျီဒုး ဝဲလဲၤဝဲတုၤလၢပှၤကျါဘျီဒုး ဝဲကးဝဲဒၣ်နၤ ပှၤတဲဝဲတၢ်လီၢ်လၢဘျုးကီၢ်လိၣ်ဖးမုာ်နၤ, အါ မုာ်ဝဲသု နကိးကွၢ်တၢ်လီၢ်တဖၣ်ဒုး ပှၤတထံၣ်ဒုး အံၤ တဲဝဲဒၣ်တၢ်လီၢ်ဘျုးကီၢ်အံၤဒုး မ့ၢ်သ့ၣ်ညါပဟဲဝဲယၤ ပှၤတထံၣ်ဒုး ပၢ်ဒီးပှၤတဲအီၤဟဲလၢနၤ ပှၤသုဝဲလဲၤမၤဘူၣ်မၤဘါ ယ့ၢ်နၤထံၣ်န့ၣ်ဒုး ပှၤပှၤတဲအီၤနဲနအိၣ်လၢခိယါဒုး ပမၤဘူၣ်နၤတဘၣ်ဘူၣ်လဲၣ်နၤ အဘူၣ်နၤ, ပှၤတပျုာ် တပျုၤ တပျုၤပျုၤတၢ်န့ၣ်ဒုး မၤဘူၣ်မၤဘါတၢ်ပျုၤကီၢ်န့ၣ်ဒုး ဖးယံာ်ထီၣ်ညီက့ နာ်က့န့ၣ်ဒုး, မၤဘူၣ်မၤဘါတၢ်လၢပျုၤကီၢ်လီၤဒုး ယံာ်ထီၣ်လံ နာ်က့န့ၣ်ဒုး, ပှၢ်တဲဝဲဒၣ်အံၤဒုး သးကဘၣ်က့ၤထီၣ်ဒီးလီၤဒ်န့ၣ် အိယၤဒီး နမ့ၢ်ဟးက့ၤထီၣ်ဒီးဟးက့ၤထီၣ် နာ်က့န့ၣ်ဒုး, မ့ၢ်တထံၣ်န့ၣ်ဒုး သုဝဲဟးက့ၤထီၣ်ဒ်န့ၣ်ဒုး, နမၤဘူၣ်လၢပျုၤကီၢ်ဝံၤလံ နာ်က့န့ၣ်ဒုး, ပှၢ်ဟးက့ၤဒီးတထံၣ်န့ၣ်ဒုး, သ့ၣ်ညါဘၣ်, ထံၣ်န့ၣ်ဒုး ဟးက့ၤထီၣ်လဲၤမၤဘူၣ်လၢပျုၤကီၢ်ဝံၤ ဟးက့ၤထီၣ်ဒီးကျဲ ဒီးမ့ၢ်ကျဲလဲၤဖုလဲၣ် အါ, ယံာ်ဘျီဒီးဟးက့ၤ က့ၤက့ၤက့ၤဘၣ်ဖဲလီၢ်န့ၣ်နၤ, ပှၢ်ယံာ်ဘျီဝဲတိၢ်ဒီးတၢ်မုၣ်ဂၤန့ၣ် ဒီးတဲဝဲဒၣ်ကျဲတဘိဒီးသးက့ၤက့ၤယံာ်ဘၣ်လီၢ်, ဒီးကျဲလၢန့ၣ်ခီ တၢ်ဒီးအၢ, ထံၣ်န့ၣ်ဝဲက့ၤထီၣ်ဝဲလၢ အဝဲဒၣ်လီၢ်အကျဲဝံၤလီၤဒုး မၤဘူၣ်မၤဘါတၢ်လၢပျုၤကီၢ်ဝံၤလံ, ဝဲဟးက့ၤထီၣ်ဘျီဒုး ပှၢ်တဲဝဲဒၣ်တၢ်အံၤဒုး မၤဒ်လဲၣ် တဲဝဲဒၣ်ဖိသ့ၣ်လံၤသ့ၣ်ဧၢ တၢ်အံၤ, အါ, ဒီးတၢ်နလဲၤကျဲတဘၣ်ဘၣ်လၢပျုၤကီၢ်တဘိအံၤ လၢတဘိအံၤ, ပှၢ်တထံၣ်န့ၣ်ဒုး သုဝဲလဲၤထီၣ်န့ၣ်ထံၣ်န့ၣ် လဲၤတုၤဝဲလၢ ပှၢ်ထံၣ်န့ၣ်ဒုး ဖုသးပှၢ်တဂၤဒုး ပှၢ်ဝဲလၢတသံပှၢ်လၢတဘၣ်ဘၣ်န့ၣ် တဲဝဲဒၣ်ယလံၤဖိ ဒီးမ့ၢ်သုကလဲၤသုက့ၤဖုလဲၣ်အံၤဒုး, အါ, တဲဝဲဒၣ်ဒီးသ့ၣ်ညါက့လဲၣ် ပှၤမၢဟဲလၢနအိၣ်ဒီးဘၣ်ဟဲအ့ၣ် ဒီးသုအဃုမတၤဒုလဲၣ်အံၤဒုး, အါ, တၢ်အိၣ်, လဲၤမုၢ်ကီးဘၣ်လၢပျုၤကီၢ်န့ၣ် တနံၣ်ခံနံၣ်အၢအၢဝံၤတၢ်, အိၣ်ယၤဒီး ဖုတဲနသုအတၢ်ဃုမတၤလဲၣ်အံၤဒုး, အါ, သ့ၣ်ညါဘၣ်တၢ် ကယဲၢ်မ့ၢ်တၢ်မၤတၢ်သ့န့ၣ်ဒုး သးကမၤခဲလၢာ်လီၤဒီး အါ, မ့ၢ်တထံၣ်န့ၣ်ဒုး, အၢ, မ့ၢ်တထံၣ်ဖုပှၢ်ကံဃၣ်အီၤတၢ်ထီၣ်ဒီးညါဘီကွီၤ, အၢ, မ့ၢ်တထံၣ်ညါဒုး တဘၣ်ကိးဘၣ် တထံၣ်န့ၣ်ဒုး ပှၢ်အံၤဒုး သုဘၣ်မၤလိပျးယၤနီၤ တဲဝဲဒၣ်အၢ, ယံာ်ဘျီဒုး ဖုပှၢ်ကံမၤလိမၤဒိးပှၢ် တပျုၤမၤ, တပျုၤမၤတသီဝံၤတသီ, တလါဝံၤတလါန့ၣ်, ပှၢ်မၤလိ တဲဝဲဒၣ် မၤလိမ့ၢ်ဆူၣ်အီၤ မၤလိမ့ၢ်ဝံၤန့ၣ် သုက့ၤလၢသုဟံၣ်န့ၣ်, သုအီၣ်သ့သုအိၣ်သ့လီၤအါ မ့ၢ်တထံၣ်န့ၣ်ဒုး သုဝဲမၤလိ, နထံၣ်န့ၣ်ဒုး တသီဝံၤတသီ, တလါဝံၤတလါ တပျုၤမၤ, တပျုၤမၤ, ပျုၤမၤ, ပျုၤမၤ အါဒီးဖုက့ၤထီၣ်လၢဟံၣ်န့ၣ်ဒီး ကန့ၢ်ဒံးဧါ, သုတၢ်ဒီး, တၢ်သုပိာ်ဟဲမၤတၢ်ခါအံၤဒီးအၢ, မ့ၢ်က့ၤလၢဟံၣ်လၢဃီမ့ၢ်သ့ဘၣ်ဒီး ပတက့ၤဒံးဘၣ်, တဲဝဲဒၣ်, အၢ မ့ၢ်တထံၣ်န့ၣ်ဒုး ဝဲအိၣ်ထံၣ်န့ၣ် မၤလိ, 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 မၤလိတၢ်န့ၣ်ဒုးပၢ, တဲဝဲဒၣ်, မၤလိတၢ်ဒုး ဘူးထီၣ်လံယဲၢ် အံၤဒုး ကဖိကရပှၢ်တထံၣ်န့ၣ်ဒုး ဖုပှၢ်ကံ, လဲၤလၢဟီၣ်ခိၣ်လာ်သ့နၤပှၤန့ၣ် လဲၤလၢမူခိၣ်သ့ပှၢ်အံၤ သုဘၣ်ပိာ်ယခံအီၤ တဲဝဲဒၣ်, အၢ ပှၢ်ဖုပှၢ်ကံဝၢ်လၢဟီၣ်ခိၣ်လာ်ဘျီ သုဝဲဝၢ်သ့ယဲၢ်နၤအံၤဒုး ပှၢ်ကျိာ်တၢ်အူတၢ်ပီပှၢ်, လဲၤလၢဟီၣ်ခိၣ်လာ်သ့ပှၢ်တထီၣ်ဒီးတၢ်ဖီထီၣ်ထီၣ်ထီၣ်ပှၢ်ထီၣ်သ့ကိးမံၤနီၤ, ပှၢ်မ့ၢ်တထံၣ်န့ၣ်, အအံၤဒုး သုသ့လၢာ်လံဧါ တဲဝဲဒၣ်အံၤဒုး, အၢ ထံၣ်န့ၣ်ဒုး, သ့မ့ၢ်လၢာ်ဘျီဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်အံၤဒုး, တထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး ပှၢ်တထံၣ်ဒုး ပမၤလိတၢ်မၤလိဒုးသ့လၢာ်လံ တဲဝဲဒၣ်အံၤဒုး, အၢ အံၤဒုး သုမ့ၢ်က့ၤလၢသုဟံၣ်, သုမ့ၢ်က့ၤလၢသုဃီန့ၣ် တဲဝဲဒၣ်အံၤဒုး, မၤလိမၤဒိးတၢ်မူးမူးနီၢ်နီၢ် တဲဝဲဒၣ်အံၤဒုး, အၢ တထံၣ်န့ၣ်ဒုး ပှၢ် ဝဲဟးက့ၤလံ, နထံၣ်န့ၣ်ဒုး မၤက့ၤတုၤထီၣ်လၢကၠီလၢပျၢ်ဘျီဒုး လဲၤဟီၣ်ခိၣ်လာ်, တၢ်စိၢ်ပြး, ထံၣ်န့ၣ်ဒုးသ့လၢာ်လံ, အၢ ဖုတဲဒုး, သုသ့လၢာ်လံအံၤဒုး, သုကဘၣ်က့ၤက့ၤလၢသုဟံၣ် သုကဘၣ်က့ၤလၢဝဲတၢ်သုလဲၤလီၤကျဲဘၣ်လၢ ပျုၤကီၢ်တဘိဘျီဒုး သုက့ၤဘၣ်ဝဲလၢန့ၣ် အၢ ထံၣ်န့ၣ်ဒုးမ့ၢ် ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲအိၣ်လံ, ထံၣ်န့ၣ်ဒုးအိၣ်ဝဲဒၣ်ဖဲ တၢ်လီၢ်တၢ်ကျဲန့ၣ် နထံၣ်န့ၣ်ဒုး တၢ်ကလိာ်ကစီၣ်က့ၤဝဲဖုအံၤသံးဝံၤလၢာ်လံ, နထံၣ်ဒုး ကက့ၤလၢဟံၣ်က့ၤလၢဃီလီၤ ထံၣ်န့ၣ်ဒုး ပှၢ်ထံၣ်န့ၣ်ဒုး မုၢ်ဆ့ၣ်ထီၣ်ဒုး ဖုဒုး တဲဝဲဒၣ်ပခါက့ၤလၢပဟံၣ်လီၤ တဲဝဲဒၣ်အၢ မုၢ်ဆ့ၣ်ထီၣ်ဂီၤနီၢ်ကုာ်လီၤဒုး ဝဲဟးက့ၤဝဲလၢဟံၣ်န့ၣ် ဟးက့ၤဝဲလၢဟံၣ်လံ ထံၣ်န့ၣ်ဒုး ဟးက့ၤဝဲလၢဟံၣ်လၢဃီ ပှၢ်ထံၣ်ဒုး ပိၢ်ဟးက့ၤတုၤလၢကျဲန့ၣ် တုၤလၢဖုသးပှၢ် ဖုသးပှၢ်တဲအီၤ ဆါလီၤသုလဲၤတၢ်တံာ်တာ်ယံာ်လီၤ အါ တံာ်တာ်ယံာ်ဝဲ လဲၤကျဲဘၣ်လၢပျုၤကီၢ်တဘိဃီဒီး တဲဝဲဒၣ် ကလဲၤထီၣ်က့ၤလၢခီဒုးထီၣ်က့ၤတပာ်လၢၤ အါ သုလဲၤကျဲဒၣ်ဘၣ်လၢန့ၣ်ခီဒုးကျိးပျုၤဘၣ် ပှၤ မ့ၢ်တထံၣ်န့ၣ်ဒုးသုဝဲအိၣ်လီၤထံၣ်န့ၣ်ဒုး အိၣ်ဝဲယံာ်ထီၣ်ထီထီၣ်ဘျီဒုး ဟဲဟးက့ၤတုၤဝဲဖုတဂၤန့ၣ် အိၣ်ဝံၤဘျီဒုး ပှၤကလီၤကကၠီဒီးဖုတဂၤဟးက့ၤဒီး ဟးက့ၤဟးက့ၤတုၤလၢ အဝဲဒၣ် ပှၤဟံၣ်ပှၤဃီလံ ထံၣ်န့ၣ်တုၤလၢပှၤဟံၣ်ပှၤဃီဒီး တၢ်တဲအီၤ ဒီးသုလဲၤတၢ်ညီဒုး လီၤမုၢ်လီၤမၢ်အါ တဲဝဲဒၣ် ပလဲၤလၢပှၤဟံၣ်ပှၤဃီန့ၣ် တဲဝဲဒၣ် ပလဲၤမၤတၢ်ကူၣ်ဘၣ်လဲၤထုတၢ်ကူၣ်သ့အီၤ သုလဲၤတၢ်ကူၣ်ဘၣ်ကူၣ်သ့ကၢ်န့ၣ်ခီနီၤ တဲဝဲဒၣ် ယၤဒီး ပမ့ၢ်သ့ၣ်ညါဒီးလဲၤပိာ်ဝဲသုခံအံၤဒုး ယကက့ၤလၢယဟံၣ်က့လဲၣ် တဲဝဲဒၣ် ယၤဒီး အိၣ်ဝဲတတီၤဖဲမလီၤဒုး ဝဲဟးက့ၤလၢအဟံၣ်လီၤန့ၣ် ဝဲဟးက့ၤလၢအဟံၣ်လံ ထံၣ်န့ၣ်ဒုး ဟးက့ၤဝဲလၢအဟံၣ်လၢအဃီဘျီဒုး ဟးက့ၤတုၤလံ ပှၤမ့ၢ်တထံၣ်ညါကဲဒုး သရၣ်အီၤဒီးအိၣ်လံ နထံၣ်ညါဒုး တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်ဒုးတဲဝဲဒၣ် ဟးက့ၤတုၤလၢဟံၣ်တုၤလၢအဃီဘျီဒုး မုၢ်ဂၤသ့ၣ်ဖါတံၢ်သ့ၣ်ဧၢ, ဟးက့ၤတုၤလၢဟံၣ်တုၤလၢဃီ လၢအမိၢ်အပၢ်အိၣ်လံ, ပှၤတဲဂ့ၤယၤဒုး ကတုၤဖဲန့ၣ်လီၤ. ဂီၤလၢအဂ့ၤ ဟါလၢအဂ့ၤ, နံၤလၢအဂ့ၤ နၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဒံကိးဂၤဒဲး, ဖိသ့ၣ်လံၤသ့ၣ်ဧၢ, ဂီၤလၢအဂ့ၤ ဟါလၢအဂ့ၤလီၤ. ကတၢၢ်လံ, တၢ်လၢပျၢၤဖိတခံဖျၢၣ်အံၤဒုး ကတၢၢ်ဖဲတၢ်လိၣ်အံၤလီၤ. အိၣ်ဆူၣ်အိၣ်ချ့ကိးဒံကိးဂၤဒဲး.